ဂီၤနံၤဟါနၤလၢအဂ့ၤကိးဂၤဒဲးလီၤနီၤ. ပ line တသ့ဂ့ၤနီၤ, phone ဘ့ၣ်ကလၢာ်အနံၤသီဘူးလီၤဒီး line တဂ့ၤလဲၣ်. တနံၤညါအံၤဒ် အဝဲကဲဝဲဒၣ် လံာ်စီဆှံမုၢ်နံၤဒီး မၤသးတၢ်ဖံးတၢ်မၤဖိ အါတက့ၢ်နီၤ. အဃိဒီးန့ၣ် တဟါညါဒီး မၤပထံၣ်လီၤဘၣ်က့ၤသကိးပသးနီၤ. အဃိန့ၣ် တဟါအံၤပကတဲသကိးပူၤ, ပကဖး ယကဖးပၠးသုပူၤ ဖိတယုၢ်လၢ အကဲဝဲ 13 ယုၢ်တယုၢ်, ပူၤ 13 ယုၢ်တယုၢ်, ဒီးအခိၣ်တီဖိန့ၣ်တဲဘၣ်ပှၤ တၢ်အိၣ်မူလၢအတီလိၤနီၤ, တၢ်အိၣ်မူလၢအတီလိၤနီၤ. ပှၤကွဲးပူန့ၣ် မ့ၢ်ဝဲဒၣ်ဒီပုၢ်ဝဲၢ်ခွါ စီၤဝ့ယၢၢ်အူနီၤ, စီၤဝ့ယၢၢ်အူ, ဝ့ယၢၢ်အူ, ဒီး အဝဲဒၣ်အိၣ်လၢ စၢဖှိၣ်လူၢ်တၢ်အိၣ်ဖှိၣ် မူအိၣ်ဘ့ၣ်တၢ်သးခုကစီၣ်ကဝီၤ ကီၢ်တကူၣ်န့ၣ်လီၤ. အဃိဒီး ပဒီပုၢ်ဝဲၢ်ခွါတဂၤ ယသ့ၣ်ညါလၢအဝဲဒၣ်ဆီဟံၣ်ဆီဃီဒီး ဒိးန့ၢ်ဘၣ်ဝဲဒၣ် အဖိဖိဝဲလံ, သနာ်က့ဒီး အဖိပိာ်မုၣ်အပိာ်ခွါဒ်တဲတဘၣ်ဘၣ်န့ၣ်နီၤ. အဃိဒီးတမံၤတမံၤဂ့ၤ သ့ၣ်နီၣ်ဘၣ်အီၤဖးဒိၣ်နီၤ. အဝဲဒၣ်န့ၣ် လၢပမၤလိတၢ်အခါန့ၣ်န့ၣ် မ့ၢ်ပှၤတဂၤလၢ အကျဲးစၢးဝဲသပှၢ်ပှၢ်နီၤ. အဃိဒီးန့ၣ်န့ၣ် လၢတၢ်သ့ၣ်နီၣ်ဘၣ်နၤအါန့ၣ်နီၤ ယကဖးပၠးယဲ ပှၤလၢအကွၢ်ဘၣ်တၢ်ဂီၤမူပူၤသ့ၣ်တဖၣ်ညါအံၤ လၢနတၢ်တဲပူန့ၣ်လီၤန့ၣ်. တၢ်စံးဝဲတဘျီန့ၣ် ပှၤဒီထံဒီသကိးအိၣ်ဝဲဒၣ်ခံဂၤလီၤ. တဂၤန့ၣ် အမံၤမ့ၢ်ဝဲဒၣ်နီၢ်အဲၣ်ဝါန့ၣ်, ပှၤအမံၤမ့ၢ်လီၤဂာ်ဒ်ဝံသးစူၤန့ၣ်နီၤ အိၣ်ဒၣ်လၢတၢ်တဲပူဖိအပူၤန့ၣ်န့ၣ်နီၤ ပဖးဖျါထီၣ်လီၤ. ဒီးတဂၤအမံၤမ့ၢ်နီၢ်ထူလါလီၤ. အဃိဒီးန့ၣ် အသကိးခံဂၤန့ၣ် ရ့လိာ်သး ဘၣ်ဆၣ်သနာ်က့န့ၣ် အဝဲသ့ၣ်ခံဂၤန့ၣ် အတၢ်ပာ်သူၣ်ပာ်သးန့ၣ် တဒ်သိးလိာ်သးဘၣ်န့ၣ်. မ့မ့ၢ်နီၢ်အဲၣ်ဝါန့ၣ် မ့ၢ်ပှၤလၢအဖှီၣ်နီၤ, တမ့ၢ်ပှၤကဲဒိၣ်ဘၣ်, မ့ၢ်ပှၤလၢအဖှီၣ် ဒီးအဝဲအိၣ်ဒီး အဖံသးပှၢ်တဂၤလီၤန့ၣ်. ဒ်သိးအဝဲအမံၤအသိးန့ၣ် အဝဲအဲၣ်တၢ်ဂ့ၤတၢ်ဝါ ဒီးကတိၤတၢ်န့ၣ် မုာ်မုာ်ခုၣ်ခုၣ်ဖိ ဒီးဒိကနၣ်အဖံအတၢ် သိၣ်အီၤတဲအီၤ အတၢ်စံးဘၣ်တဲဘၣ်အီၤအဃိန့ၣ်န့ၣ်နီၤ ပှၤအါဂၤလၢအသ့ၣ်ညါအီၤန့ၣ်န့ၣ် အဲၣ်ဘၣ်အီၤကိးဂၤဒဲးန့ၣ်လီၤ. ဒီးဘၣ်တနံၤန့ၣ် နီၢ်အဲၣ်ဝါဒီးနီၢ်ထူလါအတံၤသကိး အဒီထံဒီသကိးဖိခံဂၤန့ၣ်နီၤ ကိးလီၤအသးဒ်သိးလၢအကလဲၤတခွဲအီၤညၣ်လၢထံကျိပူၤလီၤ တဲဝဲနီၤ. အဃိဒၣ်န့ၣ် ဖဲလၢအဝဲသ့ၣ် လဲၤဒီးတခွဲညၣ်အခါန့ၣ်နီၤ နီၢ်အဲၣ်ဝါခါန့ၣ်တဲဝဲ ယတခွဲညၣ်မ့မ့ၢ်န့ၣ် ယကက့ၤကၠီၣ်ဒုးအီၤယဖံလီၤန့ၣ် အဝဲတဲဒၣ် တခွဲညၣ်မ့မ့ၢ်န့ၣ် ကဟ့ၣ်အီၤအဖံ, ဒီးဖဲန့ၣ် အဝဲတခွဲညၣ်န့ၢ်ဝဲဒၣ်တဘ့ၣ်ဝံၤတဘ့ၣ် အဃိန့ၣ်န့ၣ် အညၣ်န့ၣ်န့ၣ်တပူၤညါနီၤ အညၣ်န့ၣ်န့ၣ်အါမးလီၤနီၤ. မ့မ့ၢ်နီၢ်ထူလါခါန့ၣ်န့ၣ် တဲဝဲ ယတခွဲညၣ်မ့ၢ်န့ၢ်ဒ်ယတဒုးအီၤမတၤတဂၤမးဘၣ်နီၤ ယကအီၣ်ဒၣ်နီၢ်တဂၤလီၤ. အဃိန့ၣ်န့ၣ် အဝဲတခွဲညၣ်ဝံၤ တန့ၢ်အါထဲသိးဒီးနီၢ်အဲၣ်ဝါအဃိန့ၣ်န့ၣ်နီၤ ဂုာ်ဝဲဒၣ်အသကိးဖိအညၣ်နီၤ, ဂုာ်န့ၢ်ဝဲဒၣ်နီၢ်အဲၣ်ဝါအညၣ် ဒီးဆီလီၤတဲာ်ကွံာ်နီၢ်အဲၣ်ဝါဆူထံကျိပူၤလီၤ တဲဝဲ. တၢ်စံးဝဲဒၣ်ဒ်န့ၣ်, ဒီးနီၢ်အဲၣ်ဝါန့ၣ်တုၤမ့ၢ်လီၤတဲာ်လၢထံကျါဝံၤမၤတၢ်တဘၣ်နီတမံၤဒီး အဝဲ မ့မ့ၢ်လၢ နီၢ်ထူလါန့ၣ်န့ၣ် မၤန့ၢ်ညၣ်အါမး ဒီးမ့ၢ်လၢအဂုာ်န့ၢ်ဝဲတၢ်အဃိန့ၣ်န့ၣ် အဝဲသးခုဝဲဒၣ် ဒီးအဝဲဒၣ်က့ၤဆူအဟံၣ်လီၤ တဲဝဲ. ဒီးတတဲဘၣ်ပှၤလၢတၢ်နီတမံၤဘၣ်, တတဲဘၣ်ပှၤဂုၤပှၤဂၤဘၣ်သုမး, တတဲဘၣ်လၢတၢ်နီတမံၤဘၣ်. အဝဲလဲၤဆူနီၢ်အဲၣ်ဝါ အဖံအအိၣ်ဒီးတဲအီၤလၢ အလံၤမုၣ်တခွဲညၣ်ဒီးလီၤတဲာ်ဆူထံကျိပူၤလီၤ. ဖဲနီၢ်ထူလါ အဝဲအိၣ်မုာ်အိၣ်ခုၣ်အကတီၢ်န့ၣ်န့ၣ် နီၢ်အဲၣ်ဝါလီၤအုးလၢထံကျါ ဒီးထံ ပတဲလီၤထွံမး လီၤထွံဘၣ်တဆီတဆီ လၢခံန့ၣ် လဲၤဘျးထီတ့ၢ်အသးလၢထံကျိနံၤ လၢချၢၣ်ဖးဒိၣ်တထံး, ချၢၣ်ဖးဒိၣ်လၢအဂံၢ်လီၤစဲၤလၢထံကျိပူၤဖဲန့ၣ် အကျါန့ၣ်လီၤန့ၣ်. ဒီးဖဲန့ၣ်န့ၣ် ပှၤလဲၤထံၣ်န့ၢ်အီၤ ဒီးထုးထီၣ်က့ၤအီၤဝံၤ ဝံၤဒီး ပကတဲလဲၣ် ပှၤ အဝဲခီဖျိလၢလီၤအုးထံအဃိဒီး ပှၤမၤဟးထီၣ်ဂ့ၤထံလၢ အဟၢဖၢပူၤမးနီၤ. အဃိဒီးအဝဲဒၣ် နီၣ်က့ၤအသး ဒီးဖဲန့ၣ်န့ၣ် နီၢ်အဲၣ်ဝါဖိန့ၣ်န့ၣ် သ့ၣ်နီၣ်ထီၣ်က့ၤအသးဒီးတဲဝဲဒၣ် ကစၢ်ယွၤဧၢ မၤစၢၤယၤတက့ၢ်နီၤ. ဒီးနီၢ်အဲၣ်ဝါန့ၣ်န့ၣ် မ့ၢ်ဝဲဒၣ်ပှၤသူၣ်ဂ့ၤသးဝါအဃိန့ၣ် အဝဲဒိးန့ၢ်ဘၣ်တၢ်မၤစၢၤလၢလၢပှဲၤပှဲၤ အဝဲဒိးန့ၢ်ဘၣ်တၢ်မၤစၢၤလၢလၢပှဲၤပှဲၤ, ဒီးခီဖျိကျိၣ်စ့ဒီးတၢ်ကူတၢ်ကၤနီၤ ပှၤသးကညီၤ ပှၤသူၣ်အိၣ်သးအိၣ်ဒီး အဝဲကတိၤတၢ်ဒီး အကလုာ်ကစုဒု ကလုာ်မုာ်ဝဲခုၣ်ဝဲအဃိန့ၣ်လီၤ. ဒီး အဝဲဒၣ်န့ၣ်နီၤ ဒိးန့ၢ်ဝဲဒၣ်တၢ်မၤစၢၤသ့ၣ်တဖၣ်ဝံၤအလီၢ်ခံန့ၣ် အဝဲက့ၤတ့ၢ်ဆူဖံအိၣ် ဒီးအိၣ်မုာ်အိၣ်ခုၣ်ကွံာ်ဝဲလၢန့ၣ် ဖဲန့ၣ်န့ၣ်နီၤ မ့မ့ၢ်အသကိးမုၣ်လၢအဆီၣ်လီၤတဲာ်အီၤလၢထံကျါ အသကိးမုၣ်နီၢ်ထူလါဒုး အဝဲဒၣ်သးက့ၣ်လီၤဝဲဒၣ် နီၢ်အဲၣ်ဝါ လၢတယံာ်ဘၣ်န့ၣ်နီၤ နီၢ်ထူလါ အဝဲန့ၣ်လဲၤကိးဒီးလၢ နီၢ်အဲၣ်ဝါ ဆူထံကျိ ဆူထံကျိနီၤ ဒီး မၢဝဲဒၣ်လၢ နီၢ်အဲၣ်ဝါ ဆီၣ်လီၤတဲာ်အီၤဆူထံကျိလီၤ ဆူထံကျါလီၤ. ဒီးနီၢ်အဲၣ်ဝါဂၤတအဲၣ်ဒိးမၤဝဲ ဒ်သိးအသကိးမၢဘၣ်နီၤ သနာ်က့ဒီး အဝဲတဲဘၣ်ဝဲဒၣ်နီၢ်ထူလါလၢ နမၢယၤဒ်န့ၣ်ဒ်ယတမၤဘၣ်နီၤ သနာ်က့န့ၣ်န့ၣ် နမ့ၢ်အဲၣ်ဒိးလီၤတဲာ်လၢထံကျါဒီး ယတဆီၣ်လီၤတဲာ်နၤဘၣ်နီၤ နစံၣ်လီၤနတၢ်န့ၣ်နီၤ အဝဲတဲဘၣ်သကိးမုၣ်ဒီးနီၢ်ထူလါန့ၣ် စံၣ်လီၤဆူထံကျါဘီ လီၤထွံဝဲဒၣ် လီၤထွံဝဲဒၣ်တဆီတဆီ လၢခံန့ၣ် လဲၤဘျးလၢသ့ၣ်ဂံၢ်တဘိ သ့ၣ်ဂံၢ်အလိၤနီၤ ဒီးပှၤထုးထီၣ်အီၤလီၤ ပှၤလဲၤထံၣ်န့ၢ်ဒီးပှၤထုးထီၣ်လီၤ. ဖဲန့ၣ်န့ၣ် အဝဲသ့ၣ်န့ၣ်ထီၣ်က့ၤအသးဘီ သူၣ်သ့ၣ်သူၣ်ဂဲၤဖးကူတၢ်တဘီ အိၣ်ဒီးတၢ်ဆိၣ်တၢ်ထု ဒီးအထးခိၣ်န့ၣ် ဟဲထီၣ်ကလုာ်ကလုာ်မျိုးမျိုးလီၤ. အဃိန့ၣ်န့ၣ် အတၢ်ကတိၤတဂ့ၤတဘၣ်ဂ့ၤန့ၣ်န့ၣ် ဟဲထီၣ်အဃိန့ၣ် ပှၤမၤဘူၣ်အီၤတဘူၣ် လၢခံန့ၣ်န့ၣ် တုၤဒၣ်လဲာ်လၢ အဝဲဒၣ်န့ၣ် ပကတဲလၢအသးသမူဘၣ်ဟးထီၣ်ကွံာ် ဘၣ်ဘျးပှၤကလဲၤ ပှၤကလဲၤထုးထီၣ်န့ၣ်မး အဝဲမၤသးဒ်သိး နီၢ်သးဘီဘီ တနီၢ်သးဘီဘီသု ဒ်န့ၣ်အဃိဒီး ပှၤလဲၤမၤဘူၣ်အီၤတဘူၣ်ဒီးလၢခံန့ၣ်န့ၣ် အဝဲဒၣ်အသးသမူဘၣ်လီၤမၢ်ကွံာ်န့ၣ်လီၤန့ၣ်. အဃိန့ၣ်န့ၣ် ဖဲအံၤန့ၣ်န့ၣ် မ့မ့ၢ် လံာ်စီဆှံအဆၢလၢအဃုထၢအသးခါန့ၣ်န့ၣ် မ့ၢ်အကတိၤဒိ အဆၢဒိၣ် 13 အဆၢဖိ 5, ပှၤတီပှၤလိၤန့ၣ် သးဟ့တၢ်ကတိၤကဘျံးကဘျၣ်လီၤ. မ့မ့ၢ်ပှၤတတီတလိၤအမၤတၢ်န့ၣ် မ့ၢ်တၢ်သးဘၣ်အၢဒီးတၢ်မဲာ်ဆှးလီၤ. အဃိန့ၣ် သ့ၣ်နီၣ်ဘၣ်က့ၤဒီပုၢ်ဝဲၢ်ခွါသကိး ယသကိးန့ၣ် စီၤဝ့ယဲၢ်အူ ဒီးအဝဲဒၣ်န့ၣ် အိၣ်လၢစၢဖှိၣ်လုၢ်တၢ်အိၣ်ဖှိၣ်ဒီးမူဘ့ၣ်တၢ်သးခုကစီၣ်ကဝီၤကီၢ်တကူၣ်န့ၣ်လီၤ. န့ၣ် တၢ်ဘျုးထံၣ်လိာ်သးဒၣ်လၢသးတယုၢ်န့ၣ်လီၤ.